Hello, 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 ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January ထီၣ်ဝဲဒၣ် 12 သီ 2022 နီၤ, မ့ၢ်ဝဲဒၣ် Wednesday မုၢ်ပျဲၤဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤ, ဒီးဖဲလၢယတဲတၢ်ဘၣ်အဖၢန့ၣ်နီၤ, အဝဲန့ၣ် ဒ့မုၣ်လၢအဝဲန့ၣ် ကရံၣ်နံၣ်ကီၢ်စဲၣ်နီၤ, လၢအမၤစၢၤဝဲဒၣ် ပှၤဘၣ်ကီဘၣ်ခဲသ့ၣ် အဝဲ foundation တဝဲ ဆှၢန့ၢ်က့ၤယၤလံာ်လၢယဆှၢလီၤန့ၢ်အီၤတၢ်မၤစၢၤဝဲန့ၣ်နီၤ, ဒီးဖဲအံၤန့ၣ် ယကဖးပျးဝဲဒၣ်သုနီၤ, အဝဲကွဲးဝဲဒၣ်လၢပယီၤကျိာ်နီၤ, ဘၣ်ဆၣ်ဒီးယကဒုးသ့ၣ်ညါလၢပှၤကညီကျိာ်နီၤ, တဲဒၣ်နီၤ, အဝဲန့ၣ် တၢ်စံးဘျုးက့ၤမ့ၢ်နီၤ, မုၢ်နံၤမုၢ်သီ 2022 January 11 သီအနံၤနီၤ, လၢအဝဲန့ၣ် ဟံၣ်ဖိဃီဖိနီၤ, ဒီပုၢ်ဒီဝဲၢ်လၢ မ့ၢ်ဝဲဒၣ်ကညီနီၤ, ကရံၣ်နံၣ်နီၤ, ဟံၣ်ဖိဃီဖိ ဃုာ်ဒီးသရၣ်မုၣ်အ့လၢအဆှၢလီၤဝဲဒၣ်တၢ်မၤစၢၤလၢနီၤ, ကရံၣ်နံၣ်နီၤ, ကီၢ်စဲၣ် ဒံမီစိၣ်ဒီးဖၠူၣ်စိၣ်နီၤ, ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်နီၤ, တၢ်မၤဘူၣ်လၢဟ့ၣ်လီၤဝဲဒၣ် စ့ dollar 20,000 န့ၣ်နီၤ, အဝဲန့ၣ် ကယၤမီၣ် Foundation နီၤ, KNMF နီၤ, အဝဲသ့ၣ်ကဲဝဲဒၣ်ကရူၢ်ကရၢစ့ၢ်ကီးလီၤနီၤ, ကဲဒၣ်သူၣ်ဘီၣ်သးစၢ်သ့ၣ်တဖၣ်ဒုးအိၣ်ထီၣ်ဝဲဒၣ်နီၤ, လက်ခံရရှိပါကြောင်းနီၤ, ကျေးဇူးတင်စွာဖြင့် ဂုဏ်ပြုမှတ်တမ်းတင်အပ်ပါသည်နီၤ, တဲဒၣ်အဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ, ဒီးဖဲအံၤန့ၣ် ကွဲးလီၤဝဲဒၣ်နီၤ, အဝဲအမံၤနီၢ်မၤရံ, ဒီးမ့မ့ၢ်လၢ အဝဲန့ၣ် ကရံၣ်နံၣ်ကျိာ်န့ၣ် မီၣ်ရံမၠးမ့ၢ်နီၤ, ဒီးဒုးအိၣ်ထီၣ်ဒၣ်ကယၤမီၣ် Foundation နီၤ, ဒီးအိၣ်စ့ၢ်ကီးဝဲဒၣ် လီတဲစိဒီး email လၢပှၤကဆၢကျၢအဂီၢ်မ့ၢ်နီၤ, အဃိန့ၣ် စံးဘျုးစံးဖှိၣ်က့ၤဝဲဒၣ်နီၤ, တၢ်မၤစၢၤလၢဒိးန့ၢ်ဘၣ်သ့ၣ်တဖၣ်နီၤ, အဃိသတးန့ၣ် ပှၤလၢအဟ့ၣ်လီၤဝဲဒၣ်တၢ်မၤစၢၤန့ၣ်နီၤ, အဝဲန့ၣ်လဲၤတုၤလံနီၤ, သုဘၣ်သ့ၣ်ညါ ဒီးခါဆူညါန့ၣ်နီၤ, ပစဲးဆါဝဲဒၣ်လၢပဆှၢလီၤန့ၢ်ဝဲဒၣ်ကသ့မ့ၢ်နီၤ, ဘၣ်မနုၤဃိလဲၣ် ဒ်ပထံၣ်ဝဲဒၣ်အသိး ယထံၣ်ဝဲဒၣ်အဝဲသ့ၣ်တၢ်ဟူးတၢ်ဂဲၤထီဘိလီၤဖးယံာ်လံနီၤ, ယခိးကွၢ်အဝဲသ့ၣ်တၢ်ဟူးတၢ်ဂဲၤန့ၣ်နီၤ, အဝဲန့ၣ်လဲၤဝဲဒၣ်တၢ်လီၢ်တတီၤတတီၤနီၤ, အဝဲန့ၣ်မၤစၢၤဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်တဝဲနီၤ, အဃိသတးန့ၣ် ယထံၣ်ဝဲဒၣ်တၢ်ဟူးတၢ်ဂဲၤအဃိန့ၣ် ယနာ်အဃိန့ၣ် ယဆှၢလီၤန့ၢ်အီၤဒီး ယတဲအီၤကွဲးဒုးသ့ၣ်ညါက့ၤနီၤ, ဒ်သိးဟံၣ်ဖိဃီဖိကသ့ၣ်ညါနီၤ, အဃိသတးန့ၣ် အဝဲဒိးန့ၢ်ဘၣ် အဝဲန့ၣ် တၢ်မၤစၢၤဝဲတသီဝံၤအလီၢ်ခံန့ၣ် အဝဲကွဲးဒုးသ့ၣ်ညါဝဲလီၤမ့ၢ်နီၤ, အဃိန့ၣ် စံးဘျုးက့ၤဒိၣ်မး, okay. ခဲအံၤန့ၣ် ကဆှၢဝဲဒၣ်တၢ်သးဝံၣ်တခါန့ၣ် အကဲဒၣ် intro ဒ်လီၤမ့ၢ်နီၤ, စံးတၢ်န့ၣ် ဒ်သိးကၠီၣ်ညၣ်လီၤမ့ၢ်နီၤ, ဘၣ်ဆၣ်ဒီးမ့မ့ၢ်ဒၣ်လၢလါ February ထီၣ် 1 သီန့ၣ် ကဖျါဝဲဒၣ် တၢ်သးဝံၣ်ခဲလၢာ်ခဲဆ့မ့ၢ်နီၤ, ဒီးယကပျးန့ၢ်သုလၢဖဲအံၤ ယက share ဝဲဒၣ် screen မ့ၢ်နီၤ. တမ့ၢ်ဒၣ်ခဲ အဝဲန့ၣ် လၢအံၤနီၤ သုထံၣ်မ့ၢ်ဧါ, ဒီးဖဲအံၤန့ၣ်နီၤ ကွဲးလီၤဝဲဒၣ်နီၤ လၢသရၣ်မုၣ်အဲၣ်ဝါဒီးအဝဲန့ၣ် သရၣ်အဲၣ်လသး page ဒၣ်ဝဲဖဲအံၤနီၤ, အဝဲန့ၣ်နမ့ၢ်လဲၤလၢ အဲၣ်ဝါ and အဲၣ်လသး video of Karen ဖဲန့ၣ်န့ၣ် နကထံၣ်ဝဲဒၣ် ကွဲးလီၤဝဲဒၣ် The people of Myanmar are facing unprecedented crisis in 2022 နီၤ, ပှၤကမျၢၢ်လၢကီၢ်ပယီၤသ့ၣ်တဖၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်ဝဲန့ၣ် တၢ်ကီတၢ်ခဲလၢ 2022 နီၤ, political, social, economic, human rights and humanitarian နီၤ, ဘၣ်ဃးဝဲဒၣ်လၢထံရူၢ်ကီၢ်သဲးမ့ၢ်ဂ့ၤနီၤ, ဒီးမုၢ်ကျိၤဝဲၤကွာ်နီၤ, အဝဲန့ၣ် human right မ့ၢ်ဂ့ၤနီၤ, တၢ်သ့တၢ်မၤစၢၤသ့ၣ်တဖၣ် since the coup in February 2021 စးထီၣ်ဝဲဒၣ်လၢပယီၤသုးနီၤ ပူထီၣ်လီၤထီၣ်တၢ် ဟံးန့ၢ်ဆူၣ်တၢ်စိမိၤလၢ 2021 န့ၣ်နီၤ, Myanmar military and its police have reportedly killed more than 1300 civilian နီၤ, ပယီၤသုးမီၤစိရိၤဒီးအဝဲန့ၣ်အပလံးသ့ၣ်တဖၣ်န့ၣ် မၤသံဝဲဒၣ်ပှၤကမျၢၢ်နီၤ, အဒိၣ်န့ၢ်ဒံးဝဲဒၣ် 1300 ဂၤနီၤ, ပာ်ဃုာ်ဝဲဒၣ်နီၤ children 75 နီၤ, ဖိသၣ် 75 ဂၤညါနီၤ, အဝဲန့ၣ် UN တဝဲ report ဝဲဒၣ်လၢ January 2 သီ 2022 နီၤ, This song will be uploaded soon online and we would like you to support the victims in Myanmar with your helping hands. Here you can watch the trailer first နီၤ. အဃိသတးန့ၣ် ပလိၣ်ဘၣ်နမၤစၢၤလၢနကမၤစၢၤဝဲဒၣ်နီၤ ပှၤဘၣ်ကီဘၣ်ခဲလၢကီၢ်ပယီၤသ့ၣ်တဖၣ်လၢနစုတၢ်မၤစၢၤမ့ၢ်နီၤ. အဃိသတးန့ၣ် ဖဲအံၤန့ၣ်အိၣ်ဝဲဒၣ် trailer မ့ၢ်နီၤ, စံးတၢ်န့ၣ် 5K နီၤ, အဝဲန့ၣ် trailer ဖိတစဲးဖိလီၤနီၤ. မ့ၢ်အဲၣ်ဒိးကနၣ်ဝဲဒၣ်လၢလၢလၢပှဲၤပှဲၤန့ၣ်နီၤ, အိၣ်ခိးဒိကနၣ်ဝဲဒၣ်လၢ လါ February ထီၣ်ဝဲဒၣ် 1 သီဖဲန့ၣ်ဒီး သုလဲၤနုာ်ဒိကနၣ်ဝဲဒၣ်လၢ အဲၣ်ဝါအဲၣ်လၢသး Voice of Karen နီၤ, Voice of Karen နီၤ, ဖဲန့ၣ်န့ၣ်နီၤ, အဝဲန့ၣ်ကအိၣ်ဃူစ့ၢ်ကီးဝဲဒၣ် link လၢတၢ်မၤစၢၤအဂီၢ်မ့ၢ်နီၤ. Okay, ဒီးခဲအံၤန့ၣ်နီၤ, ခဲအံၤန့ၣ်ကပာ်ဖျါထီၣ်န့ၢ်ဝဲဒၣ်သုနီၤ, တၢ်ကစီၣ်လၢအရ့ဒိၣ်သ့ၣ်တဖၣ်နီၤ, ဒီး ခီတကၠိၢ်ဖိ ယက copy န့ၢ်ဝဲဒၣ်တၢ်ဂီၤသ့ၣ်တဖၣ်ချ့ချ့နီၤ. တၢ်ကစီၣ်လၢအရ့ဒိၣ်သ့ၣ်တဖၣ်န့ၣ်နီၤ, ခဲအံၤန့ၣ် ပသ့ၣ်ညါဝဲဒၣ်လၢနီၤ, မင်းအောင်လှိုင် ဒၣ်ဝဲန့ၣ်နီၤ, အဝဲန့ၣ် အကျဲကတၢၢ်ဟုသးလၢာ်ဝဲဒၣ်ဆံးအါလဲၣ်န့ၣ်နီၤ, ယကတဲပျးသုနီၤ. ယက respond to ဒ့မုၣ်ဒီး အဝဲန့ၣ် ဘၣ်ဃးလၢအဝဲန့ၣ် ပဆၢတၢ်မၤစၢၤခါန့ၣ် Okay, မင်းအောင်လှိုင် ဒၣ်ဝဲန့ၣ်နီၤ, ကျဲကတၢၢ်ဟုသးလၢာ်ထဲလဲၣ်န့ၣ်နီၤ, အဝဲဒၣ်ဝဲန့ၣ်နီၤ, ကကူစါယါဘျါဝဲဒၣ်အလံၤခွါအဂီၢ်န့ၣ် ဘၣ်လဲၤကိးန့ၢ်ဝဲဒၣ်နီၤ, ကသံၣ်သရၣ်လၢကီၢ်လၤသူကီၢ်နီၤ, လၢကီၢ်လၤသူကီၢ် မၢဝဲဒၣ်နီၤ, ကသံၣ်သရၣ်လၢကီၢ်လၤသူကီၢ်ဒၣ်ဝဲနီၤ, ကဘၣ်ဟဲဖှဲးန့ၢ်ဝဲဒၣ်အလံၤခွါနီၤ. အဃိသတးန့ၣ်နီၤ, ကသံၣ်သရၣ်လၢကီၢ်ပယီၤဒၣ်ဝဲတမၤဃုာ်လၢ မင်းအောင်လှိုင် နီတဂၤဘၣ်နီၤ, ကဲထီၣ် CDM နီၤ, ထီဒါက့ၤအီၤကိးဂၤဒဲးလံနီၤ. လၢတၢ်န့ၣ်အဃိန့ၣ် ကီၢ်ပယီၤဒီဘ့ၣ်ဒၣ်ဝဲ ဃုဝဲဒၣ်ကသံၣ်သရၣ်တဘၣ်ဘၣ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်ကပျံၤစ့ၢ်ကီးလၢပှၤကဆဲးသံလံၤခွါသ့ၣ်ညါဘၣ်နီၤ. ယၤယမ့ၢ်ကဲကသံၣ်သရၣ်ဒ် ယကတဲအီၤ ယကလဲၤမၤစၢၤတထံၣ် ယကဖှဲးန့ၣ်နီၤ, ဖှဲးသံကွံာ်န့ၣ်ဒၣ်ဖဲန့ၣ် သူၣ်ဂ့ၤသးဝါတဘၢဘၢညါနီၤ. အဃိသတးန့ၣ်နီၤ, ဖဲဖဲအံၤန့ၣ်နီၤ ပထံၣ်ဝဲဒၣ်လၢနီၤ တၢ်ကစီၣ်ဟဲထီၣ်ဝဲဒၣ်နီၤ ပာ်ဖျါထီၣ်ဝဲဒၣ်နီၤ တၢ်ဂ့ၢ်ဝဲအံၤ ဒီးယက share န့ၢ်ဝဲဒၣ်သုနီၤ. အဝဲန့ၣ် မင်းအောင်လှိုင် ဒၣ်ဝဲန့ၣ်နီၤ လၢကခွဲးဝဲဒၣ်နီၤ ကခွဲးဝဲဒၣ်နီၤ အလံၤခွါနီၤ လၢအမံၤမ့ၢ်ဝဲဒၣ် ခင်မေတ္တာပြည့်စုံလှိုင် နီၤ ကိးပသံကီးအမံၤလီၤဘီလီၤမုၢ်နီၤ ကခွဲးဝဲဒၣ်အလံၤခွါ ခင်မေတ္တာပြည့်စုံလှိုင် အဂီၢ်န့ၣ်နီၤ ဘၣ်အဝဲန့ၣ်မၤန့ၢ်ဝဲဒၣ်ကသံၣ်သရၣ်လၢ India နီၤ ကီၢ် India လၢနီၤ Hyderabad ဝ့ၢ်နီၤ လၢ Rainbow Children Heart Institution နီၤ RCHI နီၤ ဘၣ်လဲၤမၤန့ၢ်ဝဲဒၣ်ကသံၣ်သရၣ်လၢကိးန့ၢ်ဝဲဒၣ်လၢ ကီၢ်လၤသူကီၢ်နီၤ လၢအမ့ၢ်ဝဲဒၣ် နှလုံးခွဲစိတ်အထူးကု နီၤ စံးတၢ်န့ၣ် မ့ၢ်ဝဲဒၣ်ကသံၣ်သရၣ်လၢ specialist ဝဲဒၣ်လၢ heart မ့ၢ်နီၤ လၢသးဖျၢၣ်တပၤနီၤ လၢအမံၤမ့ၢ်ဝဲဒၣ် Doctor Nagawara Rao Koneti နီၤ ဒီး Doctor Shweta Bagru နီၤ ဒီးဘၣ်ဟ့ၣ်ဝဲဒၣ်ဆံးအါလဲၣ်န့ၣ်နီၤ ဘၣ်ဟ့ၣ်ဝဲဒၣ်တဂၤဆံးအါလဲၣ်, ဘၣ်ဟ့ၣ်ဝဲဒၣ်တဂၤန့ၣ်နီၤ dollar န့ၣ်နီၤ ဆိကမိၣ်စၢ်ဝဲ ဆိကမိၣ်စၢ်ဝဲ မတၤဆိကမိၣ်ဘၣ်လဲၣ်နီၤ, ကဘၣ်ဟ့ၣ်ဝဲဒၣ်တဂၤန့ၣ် dollar 1 သိန်းနီၤ, တဂၤန့ၣ် dollar တကလီၢ်ညါနီၤ, ဘၣ်လဲၤကိးန့ၢ်ဒၣ်ကသံၣ်သရၣ်လၢ ကီၢ်လၤသူကီၢ် ဘၣ်ဟ့ၣ်ဝဲဒၣ်နီၤ dollar တဂၤတကလီၢ်နီၤ, ဒီးအဝဲန့ၣ် အဖွဲ့ဝင်သုံးယောက် နီၤ, စံးတၢ်န့ၣ် အဖွဲ့ဝင်သုံးယောက် န့ၣ်နီၤ ပှၤလၢအဟဲပာ်ဃုာ်လၢကမၤစၢၤအသၢဂၤန့ၣ် ကဘၣ်ဟ့ၣ်စ့ၢ်ကီးဝဲဒၣ်နီၤ ဟ့ၣ်လီၤဝဲဒၣ်လၢ dollar တဂၤန့ၣ် 50000 နီၤ, 50000 နီၤ, အဃိသတးန့ၣ် ယဲၢ်ဂၤန့ၣ်နီၤ ဟ့ၣ်ဝဲဒၣ်နီၤ ပကတဲတၢ်လဲၣ် ခဲလၢာ်ခဲဆ့န့ၣ် သၢကလီၢ်မ့ၢ်နီၤ, ဒီး အကဲဝဲဒၣ် ရေချုပ်နဲ့လေချုပ်တွေက ပေးရတာ နီၤ, တဲဒၣ် ရေချုပ်လေချုပ် န့ၣ်နီၤ ကလံၤကျိၤ အဝဲန့ၣ်သ့ၣ်ဒီးအဝဲန့ၣ်လၢ ထံသ့ၣ်တဖၣ်ဘၣ်ဟ့ၣ်ဝဲဒၣ်နီၤ, မ့ၢ်ဝံၤန့ၣ်နီၤ လၢ မ့ၢ်ဘၣ်ဃးဝဲဒၣ်လၢကဘီယူၤလဲသ့ၣ်နီၤ ဒီးတၢ်လဲၤတၢ်က့ၤအလဲသ့ၣ်စ့ၢ်ကီးနီၤ ဃ့န့ၢ်ဝဲဒၣ်လၢအဝဲသ့ၣ်အ crony နီၤ စံးတၢ်န့ၣ် သဲထ့လၢ အကဲဝဲဒၣ်ပယီၤသုးအဒူၣ်အထၢနီၤ ခံဂၤအကျါနီၤ, ဒီးတဲဒၣ်လၢခဲအံၤန့ၣ်နီၤ အစှၤကတၢၢ်န့ၣ်နီၤ သူဝဲဒၣ်စ့န့ၣ် ယဲၢ်ကလီၢ်နီၤ, အဝဲန့ၣ် dollar နီၤ ယဲၢ်ကလီၢ်နီၤ, မ့မ့ၢ်ဝဲဒၣ်လၢနီၤ ကီၢ်ပယီၤစ့န့ၣ် ကမ့ၢ်ဝဲဒၣ်နီၤ အဝဲန့ၣ် အကလီၢ်နီၤ တကလးညါနီၤ အကလီၢ်တကလးညါနီၤ, အဃိသတးန့ၣ်နီၤ အဝဲဘၣ်ကိးဝဲဒၣ်နီၤ ပှၤလၢကမၤစၢၤလၢအခၢၣ်စးသ့ၣ် ဒ်သိးကဆဲးကျၢသ့ၣ်မတၤသ့ၣ်န့ၣ် ကလိၣ်ဒံးဝဲဖးအါညါနီၤ, အဃိသတးန့ၣ်နီၤ ပယီၤသုးဝဲအံၤန့ၣ်နီၤ နကထံၣ်ဘၣ်ဝဲဒၣ်လီၤနီၤ, နထံၣ်ဘၣ်ဝဲဒၣ် မင်းအောင်လှိုင် ဝဲအံၤန့ၣ် ကီၢ်ပယီၤဒီဘ့ၣ်ကသံၣ်သရၣ်တဂၤမးတမၤဃုာ်အီၤဘၣ်နီၤ, ထွံၣ်တဒုမးန့ၣ် တမၤဃုာ်လၢၤအီၤဘၣ်နီၤ, ထွံၣ်မးန့ၣ် နတဲအလီၤဂာ်လၢမ့ၢ်အီၤလဲၣ် ထွံၣ်ပှံၢ်ထီၣ်ဒၣ်ရၣ်နီၤ. အဃိသတးန့ၣ်နီၤ ပဒုးဝဲဒၣ်ပယီၤသုးမီၤစိရိၤဝဲအံၤန့ၣ်နီၤ အကဲထီၣ်လိၣ်ထီၣ်ဝဲနီၤ successful မ့ၢ်နီၤ ပတဲဝဲဒၣ်သ့နီၤ. ဒီးတမ့ၢ်ထဲဒၣ်လၢ ပဒုးဝဲဒၣ်တဂၤဘၣ်နီၤ ပှၤကမျၢၢ်ခဲလၢာ်ခဲဆ့နီၤ ပကဘၣ်စံးဘျုးဘၣ် CDM သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်မၤကဒံကဒါဝဲဒၣ် ပယီၤသုးအမုၢ်ကျိၤဝဲၤကွာ် မၤကဒံကဒါဝဲဒၣ် တၢ်ပၢတၢ်ပြးတၢ်ဆီလီၤသး မၤကဒံကဒါဝဲဒၣ်နီၤ အဝဲန့ၣ်တၢ်ဆါဟံၣ်ဆါဒၢမနုၤမတၤသ့ၣ်ခဲလၢာ်နီၤ. တုၤဒၣ်လဲာ်လၢနီၤ ကပူၤမ့ၢ်အီၤလဲၣ်တဝဲန့ၣ်နီၤ ဘၣ်လဲၤမၤန့ၢ်ဝဲဒၣ်ကသံၣ်သရၣ်လၢကီၢ်လၤသူကီၢ်လၢကခွဲးဝဲဒၣ် အလံၤခွါသးဖျၢၣ်အဂီၢ်မ့ၢ်နီၤ အဒိးဝဲခီၣ်ဖံးစံးကီးဘၣ်နီၤ လဲၤထၢန့ၢ်ဝဲဒၣ်လၢဖဲလဲၣ် နကွၢ်ဒီးမဲာ်သးနါသးဒီးလီၤဂာ်လၢ ပှၤဟးဃ့အီၣ်တၢ်တဒီစါနီၤ သးလီဒ်န့ၣ် သးလီကဲလၢ ပှၤပၢထံအီၣ်ကီၢ်နီၤ ခီၣ်ဒ့အီၤဒ်န့ၣ်ဘၣ်တဖံးနီၤ ယခီၣ်ဒ့ဘၣ်တဖံးမး ယဒိတၢ်ဂ့ၤဒံးနီၤ မ့ၢ်လီၤမ့ၢ်ဧါ ယဒိတၢ်ဂ့ၤမ့ၢ်ဧါ လၢခီၣ်ဒ့ဘၣ်တဖံးနီၤ ပှၤတအဲၣ်တကွံနီတဂၤဘၣ်နီၤ ပှၤဘၣ်သးဝဲန့ၣ် ထူပှဲၤထူဖှ့အမဲာ်သးကိးဒံကိးနီၢ်ဂၤဒဲးနီၤ ဟီၣ်ခိၣ်ချၢပှၤမၤသံမၤဂီၤတၢ်ဒိၣ်ကတၢၢ်နီၤ ဘၣ်သ့ၣ်သ့ၣ်ကဆိကမိၣ်ဝဲဒၣ်လၢနီၤ အမၤအၢမၤသီတၢ်တဘၢဘၢညါန့ၣ် အကျဲလီၤဟိ အကျဲ ပကတဲတၢ်လၢထွဲပၣ်မ့ၢ်နီၤ ကျဲလၢအကဟးထီၣ်ဝဲကအိၣ် တအိၣ်ဘၣ်နီၤ အဝဲန့ၣ် ခ့ခါဆၢကတီၢ်ခဲအံၤတမ့ၢ်လၢန့ၣ်ဝ့အခံလၢ internet တအိၣ်ဘၣ် ဘၣ်ကနၣ် radio ဃာ်သံအသိးဃီၣ်ဃာ်ဃီၣ်ဃာ်လၢၤဘၣ်နီၤ internet န့ၣ်နီၤ ချ့တုၤဒၣ်လဲာ်လၢနီၤ တၢ်ကဲထီၣ်သးလၢအဝဲန့ၣ်သုးက့ယဲၢ်န့ၣ်နီၤ တဲခံသၢန့ၣ် ပှၤလၢကီၢ်အမဲရကၤဒိၣ်န့ၢ်ဘၣ်နီၤ ဆိကမိၣ်ဝဲဒၣ်လၢအစံၣ်ကပူၤန့ၣ် တံၢ်ဝဲဒၣ်တပူၤဘၣ်နီၤ အဃိသတးန့ၣ် ယပူၤဝဲအံၤန့ၣ်နီၤ ကဘၣ်သ့ၣ်န့ၣ် ဘၣ်ကခူၣ်ဝဲဒၣ်ပူၤဖးနးညါနီၤ ပှၤကဘျါလီၤစဲၤသံအီၤဆံးလဲၣ်အီၤဒ်န့ၣ်နီၤ အဝဲန့ၣ်ဒ်ယအိၣ်ခိးကွၢ်နီၤ ယအဲၣ်ဒိးအိၣ်မူဝဲဒၣ်တုၤလၢယထံၣ်ဝဲဒၣ်မုၢ်နံၤလၢတၢ်စံၣ်ညီၣ်ဝဲဒၣ်နီၤ အဝဲန့ၣ်ပယီၤယပူၤတဂၤအံၤမ့ၢ်နီၤ အဃိသတးန့ၣ် ယအဲၣ်ဒိးတဲပျးသုဒ်န့ၣ် So that means those India doctor are ML supporter. India doctor no good. တၢ်ခါအံၤဒ် ပကတဲတၢ်လဲၣ်နီၤ အဝဲန့ၣ် ပတဲတၢ်န့ၣ်အီၤတဘၣ်ဘၣ်နီၤ တဘၣ်ဘၣ်နီၤ ဘၣ်မနုၤဃိလဲၣ် တမ့ၢ်လၢအဝဲ support ဝဲဒၣ် မင်းအောင်လှိုင် အဃိဘၣ်နီၤ အဝဲသ့ၣ်ကဲကသံၣ်သရၣ်မ့ၢ် ပှၤငါအီၤလၢက့ဒီး အပလဲၤဝဲယၤ ကန့ၣ်လီၤမ့ၢ်နီၤ ယဆိကမိၣ်တမ့ၢ်အဝဲသ့ၣ်တမ့ၢ်လၢအကစ့ဝံၤစါဝဲဒၣ်ကီၢ်ပယီၤထံရူၢ်ကီၢ်သဲးဘၣ်မ့ၢ်နီၤ အဝဲအံၤန့ၣ်တမံၤနီၤ တၢ်ပဲာ်ထံနီၤဖးစံးတၢ်န့ၣ် တၢ်ဝဲအံၤလီၤနီၤ တုၤမ့ၢ်ပနၢ်ဟူတၢ်တမံၤအီၤန့ၣ် ပတဲဃုာ်ခွဲးခွါခဲလၢာ်တသ့ဘၣ်နီၤ တၢ်ကီၢ်လီၤသူ doctor သ့ၣ် နဆိကမိၣ်အခဲကီၢ်ပယီၤအဝဲန့ၣ် politics လၢက support ဝဲဒၣ် မင်းအောင်လှိုင် န့ၣ် no, they don't care နီၤ အဝဲက့မ့ၢ်န့ၢ်န့ၣ်ဝံၤလီၤ တမ့ၢ်လၢ မင်းအောင်လှိုင် ကိးမးဘၣ် ယမ့ၢ်ကိးနာ်က့ ယမ့ၢ်ဟီၣ်က့န့ၣ်ဟဲလီၤနီၤ အဝဲန့ၣ်လီၤဆီနီၤ အဃိသတးန့ၣ် ပက တခံသၢဒီးခဲလၢာ်ခဲဆ့ဒီးန့ၣ် တဘၣ်လၢၤဘၣ် Okay ဒီးဆူညါတခါန့ၣ်နီၤ လၢကီၢ် Australia န့ၣ် အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ပှၤလၢအကဲဝဲဒၣ်ပယီၤသုးအတၢ်မဲာ်ချံနီၤ လၢ 88 ခါန့ၣ် အမၤသံမၤဂီၤတၢ်ဒီဒူၣ်ဒီထၢဒၣ်ဝဲနီၤ အိၣ်ဝဲဒၣ်မ့ၢ်နီၤ အိၣ်ဝဲဒၣ်ဖဲန့ၣ် ဒီးပှၤတဂၤအံၤန့ၣ်နီၤ အကဲဝဲဒၣ်မတၤဂၤလဲၣ်နီၤ မတၤဂၤလဲၣ်န့ၣ် ယကပျးန့ၢ်သုအဂီၢ်ဖဲယတ download ဘၣ်ဟီ ထွံၣ်တနၢ်ပၢ်ဒံးအဂီၢ်လဲၣ် လဲၣ်လဲၣ်လဲၣ် ပှၤတဂၤအံၤနီၤ ဒီးတဲဒၣ်ခဲအံၤန့ၣ် အဝဲအမံၤဒိၣ်နီၤ လၢ Australia ဒၣ်ဝဲနီၤ အမံၤမ့ၢ်ဒၣ် ထူထူဟၣ်နီၤ ဒီးတဲဒၣ်လၢအပူၤကွံာ်န့ၣ် အကဲဒၣ် စစ်ထောက်လှမ်းရေး နီၤ လၢ 88 နံၣ်နီၤ ဘၣ်ဃးဝဲဒၣ်လၢတၢ်ပြူထီၣ်န့ၣ် အဝဲမၤသံဝဲဒၣ်ပှၤဒီဒူၣ်နီၤ ခဲခဲအံၤစ့ၢ်ကီးနီၤ အဝဲန့ၣ်နီၤ ဘၣ်ဃးဝဲဒၣ်လၢတၢ်စုကဝဲၤဝဲန့ၣ် တၢ်ပှ့ၤတၢ်ဆါစ့ၢ်ကီးနီၤ အဝဲန့ၣ် ပကတဲတၢ်လဲၣ်နီၤ အမၤစ့ၢ်ကီးတၢ်လၢ ပကတဲတၢ်လဲၣ် အကဘၣ်ဘျုးလၢ အကဘၣ်ဘျုးဝဲဒၣ်လၢ ထွံၣ် မင်းအောင်လှိုင် အဂီၢ်မ့ၢ်နီၤ အဃိသတးန့ၣ်ဖဲအံၤနကွၢ်နီၤ နကွၢ်ဝဲဒၣ်နထံၣ်ဝဲဒၣ်နီၤ အဝဲသွဲဒၣ်မတၤသ့ၣ်တဖၣ်လဲၣ်နီၤ ပှၤလၢအ support ဝဲဒၣ်နီၤ ထွံၣ် မင်းအောင်လှိုင် အဖှဲးလဲလဲလီၤနီၤ အဝဲအံၤန့ၣ် ပှၤတဂၤန့ၣ် အမံၤမ့ၢ်ဝဲဒၣ်နီၤ ထူထူဟၣ်နီၤ အဃိသတးန့ၣ် နကွၢ်ဝဲဒၣ်နီၤ ပအိၣ်ဝဲဒၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ်နီၤ ပယီၤသုးမီၤစိရိၤသ့ၣ်နီၤ အဝဲအပှၤလၢလီၢ်လံၤလီၢ်လံၤလၢအပူၤကွံာ်သ့ၣ်န့ၣ်နီၤ အိၣ်ဝဲဒၣ်ဒီဒူၣ်ဒီထၢနီၤ နထံၣ်ဒၣ်လၢ Facebook ပူၤ အဟဲထီၣ်တဲဒၣ်လၢ YouTube ပူၤအိၣ်ဒံးတဂၤဒံး အမံၤလၢမတၤဒံး အပိာ်မတၤဒ်လဲၣ် အနါဒ့အီၤဒ်န့ၣ် ဖးဒိၣ်နီၤ အတဲဒၣ်အီၤဒ်န့ၣ် လီၤဂာ်ဒ်သိးလၢ အဝဲန့ၣ် အနၢၤတၢ်ခဲလၢာ်မ့ၢ်နီၤ အဃိသတးန့ၣ် ပှၤကမျၢၢ်လၢအဝဲန့ၣ် ပှၤကမျၢၢ်လၢ Australia သ့ၣ်တဖၣ်မ့ၢ်နီၤ တဲဒၣ်ပှၤတဂၤအံၤန့ၣ် အိၣ်ဝဲဒၣ်လၢအဝဲန့ၣ် Brisbane ဝ့ၢ်ဖဲန့ၣ်နီၤ အဃိသတးန့ၣ် ပှၤကမျၢၢ်သ့ၣ်တဖၣ်န့ၣ် ကဘၣ်ကြၢးမၤတၢ်တမံၤမံၤမ့ၢ်နီၤ ဆိကမိၣ်ဒ်န့ၣ်နီၤ အတၢ်ကတဲာ်ဒ်ကဘၣ်အဝဲန့ၣ် က ကဘၣ်မၤဝဲဒၣ် social punishment မ့ၢ်နီၤ. ဒီးခဲအံၤန့ၣ် Australia တၢ်ကစီၣ်စ့ၢ်ကီးနီၤ လၢအမ့ၢ်ဝဲဒၣ် The Southern Morning အဝဲန့ၣ် The Real နဒ် တၢ်ကစီၣ်နီၤ အဝဲန့ၣ်ကွဲးစ့ၢ်ကီးဝဲဒၣ်နီၤ တဲဒၣ် Burma refugee says he was a killer နီၤ. အဝဲန့ၣ်ပှၤလၢအလဲၤအိၣ်ဖဲန့ၣ်ဘၣ်တဲဒၣ်လၢ အဝဲနီၤ အဝဲစံးတၢ်န့ၣ်နီၤ တၢ်တဒုအံၤနီၤ အဝဲန့ၣ်မ့ၢ်ဝဲဒၣ်ပှၤမၤသံတၢ်နီၤ. အဃိသတးန့ၣ် နမ့ၢ်ဟ့ၣ်ဝဲဒၣ်တၢ်ကစီၣ်သ့ၣ်မတၤသ့ၣ်လၢ ပှၤကလဲၤဖီၣ်ဒီးမၤသံပှၤလၢ အထီဒါပယီၤသုးမီၤစိရိၤန့ၣ်နီၤ နကဲစ့ၢ်ကီးဝဲဒၣ်နီၤ ပှၤမၤသံတၢ်လီၤမ့ၢ်နီၤ. အဃိသတးန့ၣ် Okay ဒီးဆူညါတခါန့ၣ်နီၤ ဆူညါတခါန့ၣ် အိၣ်ဝဲဒၣ်အါမးလဲၣ် လၢကသးဝ့ၢ်ဖဲန့ၣ်နီၤ မိၢ်တၢ်ကံသဝီဖဲန့ၣ်န့ၣ်နီၤ ပယီၤသုးဒၣ်ဝဲန့ၣ်နီၤ လဲၤခးလီၤဒၣ်တၢ်လၢကဘီယူၤနီၤ. ဒီးပယီၤသုးဝဲအံၤန့ၣ်နီၤ နဘၣ်သ့ၣ်ညါလၢအဝဲန့ၣ် အပှၤလၢတၢ်ပျီန့ၣ်နီၤ မၤဝဲဒၣ်တနၢၤလၢၤဘၣ်အဃိန့ၣ်နီၤ ယါဝဲဒၣ်လၢကဘီယူၤသ့ၣ်မတၤသ့ၣ်လဲၣ်လဲၣ်လီၤနီၤ. အဃိသတးန့ၣ် ယကကွၢ်ဝဲဒၣ်နီၤ တၢ်ဂီၤလၢဖဲအံၤလၢယက share န့ၢ်ဝဲဒၣ်သု Let's share the screen. Okay, okay သုထံၣ်ဧါနီၤ. အဝဲအံၤန့ၣ်နီၤ ကဲထီၣ်ဒၣ်လၢကသးဝ့ၢ်မ့ၢ်နီၤ. ကမၤပျးန့ၢ်သုလၢအဒိၣ်စဲး okay. ဒီးဖဲအံၤန့ၣ်နီၤ လၢ စစ်ကိုင်းတိုင်း နီၤ ကသးမြို့နယ် နီၤ မိၢ်တၢ်ကံသဝီဖဲန့ၣ်န့ၣ်နီၤ လၢလါ January ထီၣ်ဝဲဒၣ် 12 သီနံၤနီၤ 2022 ဒၣ်ဝဲန့ၣ် ပယီၤသုးဒၣ်ဝဲန့ၣ်နီၤ လဲၤကွံာ်လီၤဝဲဒၣ်မ့ၣ်ပိၢ်လၢကဘီယူၤသၢဘ့ၣ်နီၤ. လဲၤကွံာ်လီၤဝဲဒၣ်မ့ၣ်ပိၢ်လၢကဘီယူၤသၢဘ့ၣ်ညါနီၤ လၢဝ့ၢ်ဝဲအံၤနီၤ. ဒီးသုထံၣ်ဘၣ်ဝဲဒၣ်နီၤ တၢ်ဟးဂူာ်ဟးဂီၤသ့ၣ်တဖၣ်အံၤနီၤ. ဒီးအတဲဝဲဒၣ်မ့ၢ်နီၤ အကွံာ်လီၤတၢ်အဃိန့ၣ်နီၤ ပှၤဖိသၣ်ဒၣ်ဝဲနီၤ ဘၣ်ဒိဝဲဒၣ်ခံဂၤနီၤ ပာ်ဃုာ်ဝဲဒၣ်ဒီးနီၤ ပှၤဖိသၣ်ဒၣ်ဝဲနီၤ အဝဲန့ၣ်သံဝဲဒၣ်ခံဂၤဒီးဘၣ်ဒိဝဲဒၣ်တစှၤန့ၢ်ဝဲဒၣ်အဂၤ 10 ဘၣ်နီၤ. ဟံၣ်သ့ၣ်မတၤသ့ၣ်စ့ၢ်ကီးန့ၣ်နီၤ မ့ၣ်အူအီၣ်စ့ၢ်ကီးဝဲဒၣ်နီၤ. ဒီးတနံၤညါအံၤန့ၣ် မုၢ်ဃ့ၢ်လီၤ 12 နၣ်ရံၣ်ဖဲန့ၣ်အဆၢကတီၢ်နီၤ 12 နၣ်ရံၣ်အမံးနံး 38 မံးနံးအဆၢကတီၢ်န့ၣ်နီၤ အဝဲဟဲဝဲဒၣ်လၢကဘီယူၤသၢခိၣ်နီၤ ဘျီဒ်န့ၣ်နီၤ ကွံာ်လီၤဝဲဒၣ်လၢမ့ၣ်ပိၢ်အဃိသတးန့ၣ်နီၤ ပှၤဖိသၣ်အသးနံၣ် 6 နံၣ်နီၤ လၢအမ့ၢ်ဝဲဒၣ် မောင်နော်ဇက်အောင် အသးနံၣ် 7 နံၣ်လၢအမ့ၢ်ဒၣ် မောင်အောင်သန်းထွေး အသးနံၣ် 19 နံၣ်လၢအမ့ၢ်ဒၣ် မောင်သန်းထူးအောင် နီၤ. ဒီးအဝဲန့ၣ်ပာ်ဃုာ်ဝဲဒၣ်ပှၤကမျၢၢ်အဂၤ 10 န့ၣ်နီၤ တဲဒၣ်ဘၣ်ဒိဘၣ်ထံးဒၣ်နးနးကလဲာ်မ့ၢ်နီၤ. အဝဲန့ၣ် KATHA နီၤ ကသး revolution နီၤ တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ. ဒီးပယီၤသုးဒၣ်ဝဲန့ၣ်နီၤ အတၢ်မၤဝဲဒၣ်နီၤ ကွံာ်လီၤဝဲဒၣ်မ့ၣ်ပိၢ်ဒ်ဝဲအဃိန့ၣ်နီၤ သဝီဖဲန့ၣ်န့ၣ် ကၠိဘါယွၤနီၤ အင်္ဂလီကၠိဘါယွၤလၢအမ့ၢ်ဝဲဒၣ် ရှင်ယောဟန် နီၤ အင်္ဂလီကၠိဘါယွၤအဝဲန့ၣ် တၢ်သူၣ်ထီၣ်ဒၣ်ဝဲတဖျၢၣ် ဒီးအဝဲန့ၣ် ကၠိဘါယွၤအဝဲန့ၣ် တၢ်သူၣ်ထီၣ် လၢအမ့ၢ်ဝဲဒၣ်အဝဲန့ၣ် ဒ်သိး ရိပ်သာ မ့ၢ်နီၤ တၢ်အိၣ်ကဒုအလီၢ်တဖျၢၣ် မ့ၢ်ဝံၤန့ၣ်နီၤ တၢ်လီၢ်လၢပှၤမၤလိဝဲဒၣ်လံာ်မ့ၢ်နီၤ ကျူရှင်စာသင်ဆောင် တဖျၢၣ် ဒီးဟံၣ်ခဲလၢာ်အဖျၢၣ် 10 နီၤ ဟးဂီၤနီၤ တကးဒံးဘၣ်န့ၣ်နီၤ တဲဝဲဒၣ်နီၤ ဘုဖီသ့ၣ်တဖၣ်န့ၣ်နီၤ နကွၢ်စၢ်ကွၢ်ဘုတဖၣ်သ့ၣ်စ့ၢ်ကီးနီၤ မ့ၣ်အူအီၣ်ဝဲဒၣ်နီၤ ဘုဖီသ့ၣ်တဖၣ်မ့ၣ်အူအီၣ်ဒီးအဝဲန့ၣ် ဘုသ့ၣ်တဖၣ်စ့ၢ်ကီးနီၤ မ့ၣ်အူအီၣ်နီၤ နကွၢ်ဝဲဒၣ်ဘုသ့ၣ်တဖၣ်အံၤန့ၣ်နီၤ ပှၤမၤဝဲဒၣ်နီၤ ကနးဝဲဒၣ်ဆံးအါလဲၣ်နီၤ အဝဲသ့ၣ်တဖၣ်န့ၣ်နီၤ မၤဝဲဒၣ်အသးဖးတူၢ်ညါနီၤ ဘုဖီသ့ၣ်တဖၣ်အံၤ ဒီးဘုသ့ၣ်တဖၣ်အံၤနီၤ ဒီးပှၤဟံၣ်ပှၤဃီသ့ၣ်တဖၣ်အံၤနီၤ ကါသ့ၣ်မတၤသ့ၣ်နီၤ အဝဲသ့ၣ်ကွံာ်လီၤဝဲဒၣ်တၢ်လၢမ့ၣ်ပိၢ်နီၤ ကွံာ်လီၤဝဲဒၣ် မ့ၣ်ပိၢ်လၢကဘီယူၤမ့ၢ်နီၤ အဃိသတးန့ၣ် တၢ်ဟးဂူာ်ဟးဂီၤဝဲဒၣ်နီၤ အဝဲအံၤန့ၣ်မ့ၢ်ဝဲဒၣ်လၢကသးခီပၤန့ၣ်နီၤ ဒီးအဝဲန့ၣ် ဆူညါတခါန့ၣ် အမ့ၢ်စ့ၢ်ကီးဝဲဒၣ်လၢ ယကပျးန့ၢ်ဝဲဒၣ်သုနီၤ video တမ့ၢ်ဘၣ် တၢ်ဂီၤဆူညါတခါစ့ၢ်ကီးမ့ၢ်ဝဲဒၣ်လၢ တၢ်လီၢ်တမ့ၢ်ဖဲ တၢ်လီၢ်တတီၤဃီလၢအဖီလာ်ဖဲ လၢ ဝံၤလံဟီ လၢ အံၤနီၤ တၢ်ဟးဂူာ်ဟးဂီၤသ့ၣ်တဖၣ်နီၤ မ့ၢ်တၢ်ဒုးန့ၣ်မတၤလံ လံာ်အီၤ တၢ်ဒုးန့ၣ် ကဘၣ်မ့ၢ်ဝဲဒၣ်လၢ ပှၤမၤလိလံာ်အဒၢမ့ၢ်နီၤ တဲဒၣ်မုၢ်ကၢၢ်န့ၣ်နီၤ ဟးဂူာ်ဟးဂီၤလၢာ်ကၠီ ကျိဖးဒိၣ်လီၤသ့ၣ်မတၤသ့ၣ်အလီၢ်နီၤ ဟံၣ်သ့ၣ်မတၤသ့ၣ်ဟးဂီၤ နကွၢ်စးဝါလၢပှၤဃိခိၣ်တခါအံၤန့ၣ်နီၤ ထူဖျိလၢာ်ကၠီနီၤ အန့ၣ်ကျိဖးဒိၣ်အချံနီၤ, လၢန့ၣ်ခံဖျၢၣ်ညါ, ထံၣ်ဧါ, လၢန့ၣ်ခံဖျၢၣ်ညါ, လၢအံၤ လီၤတဲာ်ဝဲဒၣ်လၢပှၤလုၢ်ထံလီၢ်အကပၤတခါန့ၣ်, ဟံၣ်သ့ၣ်မတၤသ့ၣ်အၢ ကျိဖးဒိၣ်ချံသ့ၣ်နီၤ, သုထံၣ်နီၤ. တညီဘၣ် တညီဘၣ်နီၤ. အဃိသတးန့ၣ်နီၤ ပယီၤသုးဝဲအံၤပထံၣ်ဘၣ်ဝဲဒၣ်နီၤ သူဝဲဒၣ်ကဘီယူၤန့ၣ်လၢတၢ်လီၢ်ကိးတီၤဒဲးနီၤ. အဃိန့ၣ် ဆိကမိၣ်ပှၤကမျၢၢ်သ့ၣ်တဖၣ်စ့ၢ်ကီး ကဘၣ်ဃုဝဲဒၣ် strategy အသီလၢကအိၣ်ကဒုနီၤ. ပမ့ၢ်စံးလၢဖဲလဲၣ်ဖဲလဲၣ်အံၤသ့ၣ် အဝဲသ့ၣ်အိၣ်ဒီး technology လၢနီၤ အဆၣ်ကွၢ်ဝဲနီၤ လၢတၢ်ခံးဆၢကတီၢ်ဒၣ်လဲာ်န့ၣ်နီၤ ပှၤအိၣ်လၢဖဲလဲၣ်ဖဲလဲၣ်န့ၣ် အဝဲသ့ၣ်ဖီၣ်ဝဲဒၣ်ဘၣ်လီၤနီၤ. အဃိသတးန့ၣ်နီၤ ဆိကမိၣ်ဒ်ပှၤဘၣ်ခူၣ်ဝဲဒၣ်တၢ်ပူၤဒုးလီၤတံၢ်လံနီၤ. ယမ့ၢ်အိၣ်ဝဲဒၣ်လၢတၢ်လီၢ်ဒ်န့ၣ်ခဲအံၤဆၢကတီၢ်ဒ်န့ၣ် အဝဲန့ၣ်ခူၣ်တၢ်ပူၤန့ၣ်တကမၣ်ဘၣ်နီၤ. ဒီးအဝဲန့ၣ်နီၤ မ့ၢ်ဝဲဒၣ်လၢတၢ်ကစီၣ်လၢခဲအံၤတတီၤနီၤ ဒီးပကလဲၤဝဲဒၣ်ဆူညါတတီၤနီၤ လၢအမ့ၢ်ဝဲဒၣ်နီၤ လၢကညီကီၢ်စဲၣ်ပူၤတၢ်ကစီၣ်မ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးနီၤ. ကသံၣ်သရၣ်တဖၣ်န့ၣ် အဃ့စ့အဘူးလဲန့ၣ်စှၤန့ၣ်ဒ် ဃ့တုၤလၢအစ့လၢာ်တုၤအပှ့ၤလီအီၣ်တၢ်အစ့တအိၣ် တုၤလၢကဘၣ်အီၣ်လီၤက့ၤအအ့ၣ်န့ၣ်မ့ၢ်နီၤ. အမ့ၢ်ဒၣ်ခီနီၤ ဘၣ်မၢဝဲဒၣ်လၢမ့ၢ်အီၣ်လၢဟံၣ်ဖိဃီဖိဒီးဝဲန့ၣ် အသးဖျၢၣ်လီၤတဲာ်ဝံၤတဖျၢၣ်တဖျၢၣ်အီၤန့ၣ် မ့ၢ်ကိးကသံၣ်သရၣ်တဂၤဝံၤတဂၤန့ၣ် ဒ်န့ၣ်အီၤဒ်န့ၣ် ဆိကမိၣ်ဒ်အစ့ကလၢာ်ဒၣ်နီၤ. Thank you, thank you, thank you. တၢ်သံကွၢ်အိၣ်ဧါ, တၢ်သံကွၢ်မ့ၢ်တအိၣ်ဘၣ်န့ၣ် ပကလဲၤဝဲဒၣ်လၢနီၤ ကညီတၢ်ကစီၣ်မ့ၢ်ဝံၤန့ၣ်နီၤ ဘၣ်ဃးဝဲဒၣ်လၢနီၤ ပယီၤသုးဒၣ်ဝဲန့ၣ်နီၤ ပယီၤသုးဒၣ်ဝဲ အဝဲသ့ၣ်ထုးထီၣ်ကွံာ်ဝဲဒၣ်အခိၣ်နၢ်တနီၤနီၤ အဂ့ၢ်ကျိၤဝဲန့ၣ်မ့ၢ်နီၤ. ဒီး ဟ့ၣ်ဂံၢ်ဘါယၤလၢ thumbs up ကွဲးလီၤ comment, subscribe လၢ Daily Karen News Channel ဖီလာ်.